လဲၤလဲၤလဲၤ. အဝဲပလံးဟဲဆှၢက့ၤဖါထံမ့ၢ်နီၤ, ဖါထံဟးအီသံးမူဝံၤဘျီဒီး ဟဲက့ၤဝဲတဘၣ်ဘျီဒီး ပလံးဟဲဆှၢက့ၤ ပလံးအသၢဂ့ၤဒီး ပလံးဂၤ ဖါထံ, ဖါထံပလံးဟဲဆှၢက့ၤ. What the fuck ဖါထံ. What the fuck လီၤ. ဘၣ်လီၤဒိတက့ၢ်, လဲၤလီၤတမုၢ်ဘၣ်. လဲၤ ယလဲၤစံၣ်လီၤကဲဘၣ်. သးတဂ့ၤ ယဲအံၤကၠိဖိ, လဲၤန့ၣ် ပာ်ကုၢ်ဒီးဖါထံ, ဖါထံစံၣ်လီၤလံ, တဲတဂ့ၤ. What the လဲၤတဲသကိးဒီးဖါထံ, ယဆၢမုၢ်လဲၤတဲဒၣ်ဒီး ဖါထံ ဖါထံ, ဆိတဲမးကျၢၤနကွဲၢ်, ပှၤတီၢ်န့ၢ်ကီးဒီးစဲးဘ့ဂၤ, လီၤတံၢ်ယဲအံၤ, မၤလၢပှၤတီၢ်န့ၢ်လၢခိၣ်ဖျီၣ်, ဖါထံလဲၤတခွဲညါမး လဲၤတခွဲညါလဲၤအီၤလၢသ့ၣ်ယီၤ, မူလီၤဒုးဟဲက့ၤ, တဘၣ် လဲၤပလံးဟဲဆှၢက့ၤကနၣ်, ဘၣ်တဲလၢပလံးအသးဖးက့ၤ ယမ့ၢ်ကဲပလံးယဟဲဆှၢမးတမုာ်, အီဒီး phone နၤန့ၣ် ပှၤဟ့ၣ်လီၤက့ၤအ phone လံ, ဟ့ၣ်လီၤက့ၤအ phone, အ camera ဘျီဒီးစဲးဘ့ခိၣ်ဖျီၣ်ဘျီဒီး, ဒ်လဲၣ်, တခွဲဆၣ်ထၢၣ်, အစဲးဘ့ဒ်ယဆိကမိၣ်ပှၤတဆှၢန့ၢ်အီၤဘၣ်. ဖါထံ ဖါထံ ဖါထံ, ဖါထံဒီးမူ, ပှၤကညီဖိတၢ်အိၣ်မူလၢကီၢ်ချၢမ့ၢ်ယါ, မၤတဘၣ်, လၢညါခါန့ၣ်ဝဲပအီသံးအီမ့ၤယဲနီၤ, ပတကျဲတခီဘၣ် ပတဲဝဲပတကနၣ်ဘၣ်ဒီး မုၢ်တနံၤဘျီဒီး ပဆိကမိၣ်က့ၤတၢ်လၢအဘၣ်လီၤဒီး ပမၤဂ့ၤထီၣ်က့ၤပတၢ်အိၣ်မူ, အဝဲခဲဒီးပဘၣ်တဲမးလၢသူၣ်ဘီသးစၢ်မး တၢ်ဆိကမိၣ်ဆိကမးတထီၣ်ဘးဒံးဘၣ်, တၢ်ဆိကမိၣ်ထီၣ်ဘးမး ပှၤကညီလၢအတအဲၣ်ဒိးမၤကျၢၤသးဘၣ်မး, အဲၣ်ဒိးမၤဟးဂီၤလီၤတၢ်အိၣ်မူမး ကဲအံၤလီၤ. လၢပကဲအဝဲဒၣ်အ family ပကဲဟံၣ်ဖိဃီဖိ, ပကဲပုၢ်ကဲဝဲၢ်ယၤအံၤ ပကဲမိၢ်ကဲပၢ်ယၤမ့ၢ်အိၣ်, ပကွၢ်ဒီးဘၣ်ပသးတမုာ်ယံၤဘၣ်နာ်က့ ပမၤတဘၣ်ယံၤဘၣ် ဟဲအိၣ်လၢပှၤထံပှၤကီၢ်ယၤ ပကမၤလၢအကၢ်ဒီးပမၤတသ့ဘၣ်, ပမ့ၢ်မၤလၢအကၢ်ဒီး ပကဘၣ်လဲၤအိၣ်ထီၣ်လၢပကစၢ်, မၤတဘၣ်ဘၣ်, ယပှၤန့ၣ်ဘၣ်သး မၤဒဲးသးဖးဆါညါ လၢန့ၣ်ပလဲၤ ဘၣ်ကွဲးနီၣ်ကွဲးအ record ကဒံကဒါ, ယဆိကမိၣ်အ record ဒ်အိၣ်လီၤထဲ အတဂ့ၤတဝါထဲ မတၤဒ်လဲၣ်, ဒီးအခးတၢ်ဒိၣ်ထဲပှၤပျုၢ်ခါလဲၣ်လဲၣ်, ကျၢၤပျုၢ်ဝဲလဲၣ်, လီၤတံၢ်ဘၣ် ပှၤညီလၢတၢ်အိၣ်မူ ဒ်မၤဆၢဂဲၤကလံၣ်ကွဲး, မၤန့ၣ် တပကီၢ်က့ၤလၢန့ၣ် အဖိဒိၣ်မုၣ်ဟဲက့ၤပိာ်အခံ, အဖိဒိၣ်မုၣ်ဘၣ်ကဲန့ၣ် အစံးကဘံယါဘၣ်, အဖိဒိၣ်မုၣ် ပလ့ၤက့ၤလံ ဖိလၢတပိာ်ကျဲအညီယါ မၤတဘၣ်ဘၣ်, ပလ့ၤက့ၤ